ဂီၤလၢအဂ့ၤ, ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, တဝီညါန့ၣ်ဒီး ယကဟံးန့ၢ်ကဒီးဝဲဒၣ်တၢ်ကစီၣ်လၢကဘီယူၤလီၤတဲာ်ဖဲမဟါတနံၤ, အကစီၣ် ယလူၤဆဲးကွၢ်ယိၤအတၢ်ကစီၣ်န့ၣ် ကွဲးလီၤဝဲဒၣ်ဘၣ်ဃးဒီးတၢ်ဂ့ၢ်တခါဖဲမကၢအံၤနီၤ, ကွဲးလီၤဝဲဒၣ်အိၣ်ဝဲဒၣ် တၢ်ကစီၣ်သန့သၢခါ, တိခိၣ်တခါန့ၣ်ဒီး နဲဝ်နၢ်, ခံခါတခါန့ၣ် မတံၣ်ဆိ online, သၢခါတခါအံၤ မ့ၢ်ဝဲဒၣ် manager online အဝဲကွဲးလီၤဝဲဒၣ်န့ၣ်လီၤ. အဃိသတးဒီးန့ၣ်ဒီး တၢ်ကစီၣ်သၢခါန့ၣ် ယကဟံးန့ၢ်ဝဲဒၣ်လၢ manager online တခါ, ခီဖျိလၢအဝဲကွဲးဝဲဒၣ် ယကွၢ်မၤသးလီၤတံၢ်လီၤဆဲးဘၣ်ယၤဂ့ၤတစဲးဖိ, ဘၣ်ဃးဒီးကဘီယူၤလီၤတဲာ် အဂ့ၢ်အကျိၤတခါအံၤ, မ့မ့ၢ်လၢကညီတၢ်ကစီၣ်န့ၣ် ဒုးကွဲးလီၤဝဲဒၣ်ဖုၣ်ဘၣ်ဆၣ်နာ်က့ဒီးအတၢ်န့ၣ် လီၤတံၢ်လီၤဆဲးလီၤ. ယဆိကမိၣ်သးပှၤလၢ အကွၢ်တၢ်ကစီၣ်ဒီးအဖးတၢ်ကစီၣ်သ့ၣ်တဖၣ်ဒုး သုကနုာ်လီၤဖးဘၣ်လံ, သုကနုာ်လီၤကွၢ်ဘၣ်လံန့ၣ်လီၤ. အဃိန့ၣ် ယကဟံးန့ၢ်ကဒါက့ၤ လၢ manager online ယိၤအတၢ်ကစီၣ်သန့တခါ အဝဲကွဲးပာ်ဖျါထီၣ်ဝဲဒၣ်ဒီး ယထံၣ်လၢအဝဲကွဲးဝဲန့ၣ်မၤသး အလီၤတံၢ်ဒိၣ်တစဲးဖိ ကွဲးဝဲဒၣ်န့ၣ်, အဃိသတးဒီးလီၤတံၢ်ဒ်လဲၣ်ဒ်လဲၣ်ခီန့ၣ် ပကလဲၤကွၢ်သကိးတက့ၢ်. တၢ်ကစီၣ်အခိၣ်တီန့ၣ် manager online ကွဲးဝဲဒၣ်ဒ်အံၤ, တဲဝဲ กลุ่มติดอาวุธในรัฐกะเหรี่ยง ยิงฮอทหารพม่าตก ทำนายพลจัตวา พร้อมเจ้าหน้าที่อีกสี่นายเสียชีวิต တဲဝဲဒၣ်လၢပှၤစိာ်တၢ်စုကဝဲၤလၢကညီကီၢ်ပူၤန့ၣ် ခးလီၤတဲာ်ဝဲပယီၤသုးအ helicopter တဘ့ၣ်, ခီဖျိလၢတၢ်ခးလီၤတဲာ်ဘျီဝဲအံၤန့ၣ် ပယီၤသုးခိၣ်ဒီးပှၤဘၣ်မူဘၣ်ဒါလွံၢ်ဂၤ သံဝဲဒၣ်န့ၣ်လီၤ. တၢ်ကစီၣ်န့ၣ်ကွဲးလီၤဝဲဒၣ်ဖဲ 29 သၢ 2024 တၢ်ဆၢကတီၢ်ဖဲမုၢ်နၤခီအနၣ်ရံၣ် 10 16 ပနံးန့ၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်ကစီၣ်အခိၣ်တီ, ဝံၤဘျီန့ၣ် တဲဝဲဒၣ်ဒ်အံၤ ကွဲးကဒီးဝဲဒၣ်ဆူမဲာ်ညါ, တဲဝဲပယီၤသုးကဘီယူၤအတၢ်လီၤတဲာ်တဘျီညါအံၤန့ၣ် ခီပညီလီၤတဲာ်ဝဲဒၣ်လၢကညီကီၢ် တဘျီညါအံၤန့ၣ် ကဲဝဲဒၣ်ပယီၤအသုးကဘီယူၤသၢဘ့ၣ်တဘ့ၣ် လၢလီၤတဲာ်ဝဲဒၣ်လၢတၢ်တလါညါအံၤအတီၢ်ပူၤန့ၣ်လီၤ. အခီပညီန့ၣ်ဒီး လၢအပူၤကွံာ်ခံဘ့ၣ်န့ၣ်ဒီး ကလဲၤလီၤတဲာ်ဝဲဒၣ်လၢတၢ်လီၢ်အဂုၤအဂၤ ဘၣ်ဆၣ်နာ်က့ သၢဘ့ၣ်တဘ့ၣ်အံၤဒုး လၢကညီကီၢ်ပူၤဆှံကလးန့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်ဒ်အံၤ တဲဝဲ helicopter တခါအံၤ ဒီးမ့ၢ်ဝဲဒၣ် helicopter အမျိုးအစားန့ၣ် ကိးဝဲဒၣ်လၢ Eurocopter အဝဲဒၣ် လီၤတဲာ်ဝဲဒၣ်တဘျီညါအံၤန့ၣ်ဒီး ပှၤလၢအခးတၢ်န့ၣ် မ့ၢ်ဝဲဒၣ် KNLA ဒီး PDF အသုးပာ်ဖှိၣ်သ့ၣ်တဖၣ်, အသုဝဲသ့ၣ်တဖၣ်န့ၣ်ဒီး မ့ၢ်ပှၤလၢအမၤသကိးတၢ် ခးသကိးတၢ်, ဒီးကဘီယူၤဝဲန့ၣ် လီၤတဲာ်ဝဲဒၣ်လၢသ့ၣ်ကါယ့နီၤ ဘူးလီၤဝဲဒၣ်အသးဒီးမၠၣ်ဝတံၤ ဖဲ 29 သီအနံၤန့ၣ်လီၤ. ကွဲးလီၤဝဲဒၣ်ဒ်န့ၣ် ဝံၤဘျီန့ၣ် တၢ်ကစီၣ်န့ၣ် ပာ်ဖျါထီၣ်ဝဲပှၤလၢအခးလီၤတဲာ်တၢ်သ့ၣ်တဖၣ် ကွဲးဝဲဒၣ်လၢယိၤကျိာ်ဒ်အံၤ ပှၤလၢအခးတၢ်ပာ်ဖျါထီၣ်ဝဲဒၣ်လၢယိၤကျိာ်တဲဝဲ เรายิงมันตกด้วยปืนกล ปืนไรเฟิลซุ่มยิง และอาวุธอื่นๆ จากนั้นมันก็ตกลงมา တဲဝဲဒၣ် ပာ်ဖျါထီၣ်ဝဲပှၤလၢအခးတၢ်စံးဝဲဒၣ်ဒ်အံၤ တဲဝဲပခးအီၤဒီး ပကျိ rifle ဒီးပကျိအကလုာ်ကလုာ်သ့ၣ်တဖၣ်လၢအအိၣ်ဒီးပှၤ ဝံၤဘျီန့ၣ် ပထံၣ်ကဘီယူၤဝဲန့ၣ် ဒ့ခံဒီၣ်ဃီၤဒီးလီၤတဲာ်ကွံာ်ဝဲဒၣ်န့ၣ်လီၤ. အဝဲန့ၣ် ပှၤလၢအခးတၢ် တၢ်ကစီၣ်ကွဲးဖျါထီၣ်ဝဲဒၣ်ဒ်န့ၣ် အဝဲပာ်ဖျါထီၣ်ဝဲဒၣ်ဒ်န့ၣ်န့ၣ်လီၤ. အဃိသတးန့ၣ်ဒီး ခီဖျိလၢတၢ်ခးတဘျီညါအံၤ ကဘီယူၤလီၤတဲာ်န့ၣ်ဒီး ပယီၤအသုးခိၣ် ဒီးပှၤအိၣ်လၢကဘီယူၤပူၤခဲလၢာ် ယဲၢ်ဂၤန့ၣ် သံဝဲဒၣ်န့ၣ်လီၤ. အဝဲန့ၣ် ပှၤလၢအပာ်ဖျါထီၣ်တၢ်ကစီၣ်အခီၣ်ထံးခီၣ်ဘိန့ၣ် မ့ၢ်ဝဲဒၣ် Cobra Column အဝဲဒၣ်မ့ၢ်ဝဲ KNLA အသုးတြိၤ တတြိၤန့ၣ်လီၤ. ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ် ကီၢ်သူလ့ၤပှၤကတိၤတၢ်ပၢသနာ်က့ ပာ်ဖျါထီၣ်ဝဲဒၣ်ဒီး Irrawaddy အတၢ်ကစီၣ်စ့ၢ်ကီး တဲဝဲဒၣ်လၢပယီၤအကဘီယူၤဘၣ်တၢ်ခးလီၤတဲာ်အီၤ လၢကညီကီၢ်ပူၤဖဲသ့ၣ်ကါယ့နီၤစ့ၢ်ကီးန့ၣ်လီၤ. အဝဲန့ၣ်လၢကီၢ်သူလ့ၤ ပှၤဘၣ်မူဘၣ်ဒါတကပၤ အဝဲပာ်ဖျါထီၣ်စ့ၢ်ကီးဝဲဒၣ်ဒ်န့ၣ် ဝံၤဘျီန့ၣ် အဝဲကွဲးကဒီးဝဲဒၣ်ဒ်အံၤ, တဲဝဲဒၣ်လၢပယီၤသုးခိၣ်လၢအအိၣ်ဝဲဒၣ်လၢကဘီယူၤပူၤတဂၤအံၤ မ့ၢ်ဝဲဒၣ် သုးတြိၤ 44 အခိၣ် အမံၤဝဲဒၣ်လၢ အ့မ့နီၤ, သုးတြိၤ 44 အခိၣ်သီသံၣ်ဘှဲတဂၤအံၤန့ၣ်ဒီး ဖဲပှၤခးလီၤတဲာ်အီၤအခါန့ၣ် အဝဲလဲၤဝဲဒၣ်လၢသုးတြိၤ နီၣ်ဂံၢ် 355 လၢသ့ၣ်ကါယ့နီၤ အတၢ်လီၢ်, အဝဲန့ၣ် ပှၤလၢအပာ်ဖျါထီၣ်တၢ်န့ၣ် မ့ၢ်ဝဲဒၣ် Cobra Column ပှၤလၢအခးလီၤတဲာ်ဝဲဒၣ် ပယီၤ helicopter တဘ့ၣ်အံၤ ပာ်ဖျါထီၣ်ဝဲဒၣ်န့ၣ်လီၤ. အ့မ့နီၤ မ့ၢ်ဝဲဒၣ်သုးတြိၤ 44 အခိၣ်သီသံၣ်ဘှဲ လၢဟဲလီၤဟံးန့ၢ်ဝဲဒၣ်မူဒါ ဒီးကလဲၤဝဲဒၣ်လၢသုးကလၢၤ 355 တဲဝဲဒၣ်ဒ်န့ၣ်. ဘၣ်ဆၣ်သနာ်က့ဒီးဖဲ လဲၤတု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 ၤဒံးဘၣ်အဆၢကတီၢ်ခါန့ၣ်ဒီး ပှၤဒုးတုၤန့ၢ်ဆူၣ်အီၤသုဘၣ်. အတၢ်တုၤတဘျီညါအံၤဒီး တုၤလၢ 355 အတၢ်လီၢ်က့ၤ တုၤလၢဘီတုၤလၢမုၢ်က့ၤန့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ, ခီဖျိလၢတၢ်လီၤတဲာ်တဘျီညါအံၤန့ၣ် အဝဲဒၣ်ပှၤဂံၢ်ခီၣ်ထံးတၢ်ကစီၣ် လီၢ်ကဝီၤအတၢ်ကစီၣ်ပာ်ဖျါဝဲဒၣ်လၢ ကဘီယူၤအတၢ်လီၤတဲာ်တဘျီညါအံၤန့ၣ် အ့မ့ၢ်နီၣ် သုးခိၣ်အ့မ့ၢ်နီၣ် ဒီးပှၤဘၣ်မူဘၣ်ဒါခဲလၢာ်လွံၢ်ဂၤ, လွံၢ်ဂၤယဲၢ်ဂၤဒီးအကစၢ် သံဝဲဒၣ်လၢတၢ်တဘျီညါအံၤန့ၣ်လီၤ. အဝဲန့ၣ်လီၢ်ကဝီၤ အတၢ်ကစီၣ်ပာ်ဖျါထီၣ်ဝဲ ကဲလၢပယီၤ အတၢ်ကစီၣ် ပယီၤတၢ်ကစီၣ်လၢအဆီၣ်ထွဲပယီၤသုးသ့ၣ်တဖၣ် အဝဲစံးဝဲဒၣ်ဒ်အံၤ တဲဝဲဒၣ်လၢသုးခိၣ်ခံဂၤသံ ဒီးပှၤဘၣ်မူဘၣ်ဒါသၢဂၤ ဘၣ်ဒိလၢကဘီယူၤလီၤတဲာ်တဘျီညါအံၤန့ၣ်လီၤ. အဝဲန့ၣ်ပယီၤ တၢ်ကစီၣ်လၢအဆီၣ်ထွဲပယီၤသုးသ့ၣ်တဖၣ် တဲဝဲဒၣ်သုးခိၣ်သံခံဂၤ ဒီးပှၤအသၢဂၤလၢအိၣ်လၢကဘီယူၤပူၤန့ၣ် ဘၣ်ဒိနးတချုးလၢကဘီယူၤလီၤတဲာ်တဘျီညါအံၤန့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ, အဝဲဒၣ် မ့မ့ၢ်လၢသုးတြိၤ 44 အခိၣ် လၢအလီၢ်လံၤတဂၤန့ၣ် ကိးဝဲဒၣ်အမံၤလၢဝ့ၢ်နီၣ်စိ, တၢ်တဂၤအံၤန့ၣ် တဲဝဲဒၣ် ကဲဝဲဒၣ်သုးတြိၤ 44 အခိၣ်လီၢ်လံၤတဂၤအံၤ ဘၣ်တၢ်သုးကွံာ်အလီၢ်အကျဲ ဖဲလၢ BGF လၢကညီကီၢ်တကပၤန့ၣ် ထုးကွံာ်ဝဲဒၣ်အသး တမၤတအီၣ်ဒီးပယီၤသုးလၢၤဘၣ် ဝံၤအလီၢ်ခံန့ၣ်လီၤ. ဝ့ၢ်နီၣ်စိန့ၣ်ဒီး ဘၣ်တၢ်သုးကွံာ်အလီၢ် ဘၣ်လဲၤဟံးက့ၤဝဲဒၣ် မူဒါလၢတၢ်လီၢ်အဂၤတတီၤ အခီပညီန့ၣ်ဒီး မ့ၢ်ကလဲၤမၤပှဲၤက့ၤဝဲဒၣ်တၢ်လီၢ်လၢသုးက့ယဲၢ်တကပၤဃီဧါ ပတဲတဘၣ်ဘၣ်. စးထီၣ်လၢအဝဲဒၣ် BGF ထုးကွံာ်အသးဘျီန့ၣ် ဝ့ၢ်နီၣ်စိန့ၣ်ဒီး သုးတြိၤ 44 လီၢ်လံၤအခိၣ်လီၢ်လံၤန့ၣ် အဝဲဘၣ်လဲၤဟံးက့ၤဝဲဒၣ်မူဒါလၢတၢ်လီၢ်အဂၤ ဘၣ်တၢ်သုးကွံာ်အလီၢ်အကျဲန့ၣ်လီၤ. ဝံၤဘျီန့ၣ်ဒီး အ့မ့ၢ်နီၣ်တဂၤဃီလၢ အဝဲဒၣ်သုးတြိၤ 44 အခိၣ်သီသံၣ်ဘှဲလၢကဘီယူၤလီၤတဲာ်သံတဂၤအံၤန့ၣ် တၢ်ကစီၣ်တဲဝဲဒၣ်လၢ အဝဲဘၣ်တၢ်ပာ်ထီၣ်အီၤလၢအမူဒါ သုးတြိၤ 44 အခိၣ်န့ၣ် ဖဲမဟါတနွံနီၢ်ဆိလီၤတဲဝဲ, ကဲထီၣ်ဘၣ်သုးတြိၤ 44 အခိၣ်သီသံၣ်ဘှဲကျါဒီး အဝဲပသံသုးဘၣ်, မၤတဘၣ်ဘၣ်တၢ်, နတၢ်နအၢသံလိၣ်သံယဲန့ၣ် ကြၢးသံဖးယံာ်လံ, တကြၢးဘၣ်လၢနကဲထီၣ်ထီၣ်ဆိသုးခိၣ်ဒံးဘၣ်. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ တဲဝဲဒၣ်လၢတၢ်ဂီၤပူၤန့ၣ်ဒီး ပထံၣ်ဘၣ်လၢကဘီယူၤ helicopter တဘ့ၣ်န့ၣ် ဟးဂီၤဒိၣ်မး, ဟးဂီၤနးတချုး, ဒ့ခံဒီၣ်ဃီၤလီၤတဲာ်ဝဲဒၣ်လၢပှၤ rubber ကျိာ်, rubber ကျိာ်အကပၤ, ဒီးဖဲန့ၣ်အခါန့ၣ်ဒီး တဲဝဲဒၣ်ပယီၤသုးဒုးသူၣ်ပာ် လၢကဘီယူၤတဘ့ၣ်န့ၣ်အကပၤ, ဒီးလဲၤကွၢ်ဝဲဒၣ်တၢ်အိၣ်သး, တၢ်ဟးဂူာ်ဟးဂီၤ ဒီးမၤနီၣ်မၤဃါဒိဃာ်ဝဲဒၣ်တၢ်ဂီၤတၢ်ဖီၣ်သ့ၣ်တဖၣ်န့ၣ်လီၤ. ဖဲလဲၤအိၣ်ဖှိၣ်အခါန့ၣ်ဒီး ကျိဖးဒိၣ်လၢအဒိၣ်အထီမ့ၢ်အိၣ်ကၢလီၤန့ၣ် ကွၢ်ဖဲန့ၣ်နီတဖျၢၣ်ခံဖျၢၣ်ဒီး က့ၤပိာ်လီၤဒၣ်ဝဲသးခံတဆှၢညါန့ၣ် က့ၤဒ့ဒဲစုပျီၢ်ကဝီၤဒၣ်ဝဲလၢပျုၤပူၤတကပၤန့ၣ် ယဆိကမိၣ်သးဘၣ်ဒီး ပမ့ၢ်နၢ်ဟူဘၣ်ဒ်န့ၣ်ဒီး ပသးကမုာ်ဒိၣ်တစဲးဖိ. ကဲတၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢ တဲဝဲဒၣ်တၢ်လၢကညီကီၢ်ပူၤန့ၣ်ဒီး ပှၤ PDF သ့ၣ်တဖၣ်န့ၣ် ဟဲအိၣ်တဘျုးဖုညါ တဲဝဲ, ပှၤသ့ၣ်တဖၣ်န့ၣ် အခီပညီ PDF သ့ၣ်တဖၣ်န့ၣ်ဒီး ဟဲမၤလိသ့ထီၣ်အသးလၢ KNLA အစုပူၤ လၢအပူၤကွံာ် 2 နံၣ် 3 နံၣ်လံ. အဃိသတးဒီးန့ၣ်ဒီး တဲဝဲပှၤသ့ၣ်တဖၣ်န့ၣ် ကဲထီၣ်က့ၤဝဲဒၣ် KNLA အစုဒုၣ်စုတီၤ လၢတၢ်တြီဆၢဒီသဒၢစၢၤဝဲဒၣ် ပယီၤသုး အဃိသတးဒီးန့ၣ်ဒီး တဲဝဲဒၣ်လၢတၢ်ဒုးတၢ်ယၤန့ၣ်ဒီး စးထီၣ်ဝဲဒၣ်အသးလၢတၢ်လီၢ်အါပူၤအါတီၤန့ၣ်လီၤ. ဒီးကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ် helicopter လၢအလီၤတဲာ်ဝဲဒၣ်လၢသ့ၣ်ကါယံနီၣ်တဘျီညါအံၤန့ၣ် မ့ၢ်ဝဲဒၣ်ကဘီယူၤသၢဘ့ၣ်တဘ့ၣ် လၢအလီၤတဲာ်ဝဲဒၣ်လၢလါ January တနံၣ်ညါအံၤအတီၢ်ပူၤန့ၣ်လီၤ. ဝံၤဘျီန့ၣ် တဲဝဲဒၣ်ဖဲ 16 သီလါ January ဖဲအပူၤကွံာ်န့ၣ်ဒီး တၢ်တခါအံၤ ပယီၤ အကဘီယူၤ jet န့ၣ်ဒီး ကိးဝဲဒၣ် FTC 2000 G ဘၣ်တၢ်ခးလီၤတဲာ်အီၤ အဝဲန့ၣ် ပှၤလၢအခးတၢ်န့ၣ်မ့ၢ်ဝဲဒၣ် ကချ့ၣ်အသုး မ့ၢ်ဝဲဒၣ် ပှၤတဖုလၢအထီဒါစ့ၢ်ကီးဝဲဒၣ်ပယီၤသုး ဒီးတဲဝဲဒၣ် လါ January ထီၣ် 3 သီစ့ၢ်ကီး ဖဲအပူၤကွံာ်န့ၣ်ဒီး ပယီၤကဘီယူၤ helicopter န့ၣ်ဒီးလီၤတဲာ်စ့ၢ်ကီးဝဲဒၣ်တဘ့ၣ် ဘၣ်တၢ်ခးလီၤတဲာ်အီၤ တၢ်တခါန့ၣ် လၢကချ့ၣ်စ့ၢ်ကီးလီၤ. ကိးဝဲဒၣ် အဝံသးစူၤ ဘၣ်တၢ်ခးလီၤတဲာ်အီၤ အတကွဲးဖျါဝဲဒၣ်ဘၣ် မ့ၢ်မတဂၤခးလီၤတဲာ်လဲၣ်. ဘၣ်ဆၣ်နာ်က့ဒီး တဲဝဲကဘီယူၤဝဲန့ၣ် ဟးထီၣ်ဝဲဒၣ်လၢ မြစ်ကြီးနား လၢကချ့ၣ်ကီၢ် ကလဲၤဝဲဒၣ်လၢဝ့ၢ်ကိးဝဲဒၣ် ဝိုင်းမော် ဖဲန့ၣ်အခါန့ၣ်ဒီး တဲဝဲဒၣ်ပှၤသံကဒီးဝဲဒၣ်ဃုဂၤလၢကဘီယူၤလီၤတဲာ်န့ၣ်လီၤ. အဃိသတးန့ၣ် တဲဝဲဒၣ် စးထီၣ်လၢ လါနိၣ်ဝ့ဘၢၣ် ဖဲမဟိတနံၣ်န့ၣ်ဒီး တဲဝဲဒၣ်ပှၤလၢအထီဒါပယီၤသုးသ့ၣ်တဖၣ် လၢကရံၣ်နံၤအကီၢ်အပူၤန့ၣ်ဒီး အသုဝဲသ့ၣ်တဖၣ်ခးလီၤ ဝံသးစူၤဖီၣ်ချုးဝဲဒၣ် ပယီၤကဘီယူၤလၢအလီၤ ပကတဲဒ်လဲၣ် ပယီၤ ပှၤနီၣ်ကဘီယူၤခံဂၤ လၢကဘီယူၤအလီၤတဲာ်န့ၣ်ဒီး အဝဲဘၣ်တၢ်ဖီၣ်ချုးန့ၢ်က့ၤဝဲဒၣ်ပှၤခံဂၤန့ၣ်စ့ၢ်ကီး. တၢ်တခါန့ၣ်ဒ်ယတဲပၠးဂုာ်သုလံ လၢအကဘီယူၤဒ်ဘၣ်တၢ်ခးဝံၤဘျီန့ၣ်ဒီး ကဘီယူၤတချုးလၢလီၤတဲာ်ဟးဂီၤဒံးဘၣ်အခါန့ၣ် အသုဝဲညိထီၣ်ကွံာ်ဝဲဒၣ်လၢကဘီယူၤချၢ ဒီးဘၣ်တၢ်ဖီၣ်အီၤချုးန့ၣ်လီၤ. ဝံၤလီၢ်လၢအကတၢၢ်န့ၣ်ဒီး တဲဝဲဒၣ်စးထီၣ်လၢ ဖဲန့ၣ်တုၤလၢဆၢကတီၢ်နၣ်ရံၣ်ခဲခါအံၤန့ၣ် တဲဝဲဒၣ်လၢပယီၤသုးအကဘီယူၤန့ၣ်ဒီး ဘၣ်တၢ်ခးလီၤတဲာ်အီၤ ကိးဝဲဒၣ် ကဘီဒုးသုး jet န့ၣ် ခဲလၢာ်န့ၣ် သၢဘ့ၣ် ဝံၤဘျီန့ၣ် helicopter န့ၣ် ဘၣ်တၢ်ခးလီၤတဲာ်ဝဲဒၣ်ခဲလၢာ်န့ၣ် ယဲၢ်ဘ့ၣ်လံန့ၣ်လီၤ. ပာ်ဖှိၣ်ခဲလၢာ် 57 ခဲလၢာ်န့ၣ် ပယီၤအကဘီယူၤသ့ၣ်တဖၣ်ဟးဂီၤကွံာ်ဝဲဒၣ်ခဲလၢာ်ဃိးဘ့ၣ်လံ, helicopter ယဲၢ်ဘ့ၣ်, jet ခဲလၢာ်န့ၣ် သၢဘ့ၣ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးအဝဲန့ၣ်မ့ၢ်ဝဲဒၣ် တၢ်ကစီၣ်ပိာ်ထွဲလၢဒုးသ့ၣ်ညါတံၤသကိးပှၤလၢအကွၢ်ယတၢ်ကစီၣ်သ့ၣ်တဖၣ်န့ၣ်လီၤ. ဒီးတၢ်ကစီၣ်လၢအဂုၤအဂၤသ့ၣ်တဖၣ်န့ၣ် ဒုးတပာ်ဖျါထီၣ်ဘၣ်ဃးဒီးအဝဲ Cobra အမံၤဘၣ်, ဘၣ်ဆၣ်နာ်က့ဒီးလၢ Manager Online တခါအံၤ အဝဲပာ်ဖျါထီၣ်ဝဲ ခီပညီန့ၣ် အဲၣ်ဒိးစံးဝဲဒၣ် မ့ၢ်ဝဲဒၣ် credit လၢ Cobra အတၢ်ဟူးတၢ်ဂဲၤလၢတၢ်တဘျီညါအံၤန့ၣ်လီၤ. အဃိသတးဒီးန့ၣ်ဒီး အဝဲအံၤ မ့ၢ်ဝဲဒၣ် Cobra အသုဝဲသ့ၣ်တဖၣ် ယိၤတဲဝဲဒၣ် ผลงาน ผลงาน အတၢ်ဖံးတၢ်မၤအစုဃံၣ်ခီၣ်မူး အဂံၢ်အဘါလၢပာ်ဖျါထီၣ်ဝဲဒၣ် ဒုးထံၣ်ပဝဲဒၣ်သ့ၣ်တဖၣ်န့ၣ်လီၤ. အဃိသတးဒီးန့ၣ်ဒီး ဒ်သိးဒီးယတဲတ့ၢ်လံအသိးလီၤအပူၤကွံာ်န့ၣ် အဝဲ Cobra အသုးတြိၤ အသုဝဲသ့ၣ်တဖၣ်လိၣ်ဘၣ်ဝဲ တၢ်အီၣ်တၢ်အီဘၣ်ဆၣ်နာ်က့ဒီး ယပာ်ဖျါထီၣ်န့ၢ်အီၤဒုး က့ဒုးတဟ့ၣ်ဝဲနုာ်နီတဘးဒံးဘၣ်, ဘၣ်ဆၣ်နာ်က့တဘၣ်တၢ်နီတမံၤဘၣ်. တၢ်ဖံးတၢ်မၤလၢအသုဝဲကဘၣ်မၤဝဲဒၣ်သ့ၣ်တဖၣ်န့ၣ် ကမၤဒံးဝဲဒၣ်ခါဆူညါန့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်တဂီၤညါအံၤတၢ်ကစီၣ်လၢဒုးသ့ၣ်ညါတံၤသကိးသ့ၣ်တဖၣ်န့ၣ်လီၤ. ပာ်ဖျါထီၣ်ဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.